နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တနၤညါ ယကဟဲတဲဂုာ်သုတၢ်ဂ့ၢ်ဖုၣ်ကိာ်ဖိတခါ, တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ကဲထီၣ်ဝဲဒၣ်အသး လၢလါထီၣ်အသီ 10 လံ, တနံၤညါအံၤခီန့ၣ်ဒီး လၢယိၤကီၢ်န့ၣ် 12 သီလံ, အခီပညီပူၤကွံာ်ဝဲဒၣ်အခံသီလံ တၢ်ဂ့ၢ်တၢ်ကျိၤတခါအံၤ, တၢ်ဂ့ၢ်န့ၣ် ကဲထီၣ်ဝဲဒၣ်အသးလၢပယီၤသုးကလၢၤ လၢပကိးဝဲဒၣ်အမံၤလၢထံကပျၢၤတဖျၢၣ်န့ၣ်လီၤ. တၢ်လၢထံကပျၢၤန့ၣ် ဒုးခါခါအံၤ ဒ်သိးဒီးပသ့ၣ်ညါအသိး, ပသုးပာ်ဖှိၣ်သ့ၣ်တဖၣ်န့ၣ်ဒီး ကဝီၤတံၢ်ဃာ်ဝဲ, သူဝဲဒၣ် drone လဲၤစူးလီၤဝဲဒၣ်မ့ၣ်ပိၢ်သ့ၣ်တဖၣ် ဝံၤဘျီန့ၣ်ဒီး သူစ့ၢ်ကီးဝဲဒၣ် sniper ခးကၠိဝဲဒၣ် ပယီၤသုးလၢအအိၣ်ဝဲဒၣ်လၢသုးကလၢၤပူၤသ့ၣ်တဖၣ် အဖၢမုၢ်ဒံးလီၤ, အဖၢမုၢ်ဒံးလီၤ. အဃိသတးဒီးန့ၣ် တၢ်ဂ့ၢ်တၢ်ကျိၤန့ၣ်ဒီး မ့ၢ်ဝဲဒၣ် ကကါအံၤ ပဒိးန့ၢ်ဘၣ်ဝဲဒၣ်တၢ်ကစီၣ် လၢပှၤဘၣ်မူဘၣ်ဒါန့ၣ်ဒီး အဝဲတဲပျးဝဲဒၣ်ကကါအံၤ တဲဝဲဒၣ် ဖဲ လါထီၣ်အသီ 10 ဖဲအပူၤကွံာ်န့ၣ် ဒုၣ်ဒါပယီၤ အသုဝဲသ့ၣ်တဖၣ်န့ၣ်ဒီး ဟဲတၢၤလီၤန့ၢ်ဝဲဒၣ်အပှၤသ့ၣ်တဖၣ်န့ၣ် အပှၤသုးဖိသ့ၣ်တဖၣ်န့ၣ် အတၢ်ဘိၣ်တၢ်စၢၤသ့ၣ်တဖၣ် လၢအအိၣ်ဝဲဒၣ်ဖဲသုးကလၢၤ ဖဲထံကပျၢၤသုးကလၢၤအပူၤန့ၣ်လီၤ. တၢ်ဘိၣ်န့ၣ် တၢ်ပာ်ဖျါန့ၣ် ပာ်ဖျါဝဲဒၣ်လၢဘၣ်တၢ်တၢၤလီၤဝဲဒၣ်ခဲလၢာ်န့ၣ် လွံၢ်ဘိၣ်, တၢၤလီၤဝဲဒၣ်လွံၢ်ဘိၣ်, တဲဝဲဒၣ် အတၢ်လွံၢ်ဘိၣ်အကျါန့ၣ် အတၢ်လီၤတဲာ်ဝဲဒၣ်လၢတၢ်ချၢန့ၣ် သၢဘိၣ်တဲဝဲ, သၢဘိၣ်ဘျီ အိၣ်တ့ၢ်က့ၤတဘိၣ်က့ၤဒီး အတၢ်လဲၤလီၤတဲာ်ဝဲဒၣ်လၢလိၤလိၤလၢသုးကလၢၤပူၤန့ၣ် ထဲတဘိၣ်ဧိၤန့ၣ်လီၤ. တၢ်တခါအံၤန့ၣ်ဒီး ဒ်သိးဒီးပသ့ၣ်ညါအသိးလီၤ ဒီပုၢ်ဒီဝဲၢ်သ့ၣ်ဧၢ, အဟဲယိၤဝဲဒၣ်ဘူးဘူးဒီးတဘူးက့ၤဘၣ် တၢ်ကဘီယူၤလၢအဟဲတၢၤလီၤတၢ်ဘိၣ်တၢ်စၢၤန့ၣ် အါတက့ၢ်လၢ မ့ၢ်ဝဲဒၣ်ကဘီယူၤဒံးဆှိၣ်တဒူၣ်န့ၣ် ယူၤဝဲဒၣ်ချ့ချ့တဘူၣ်ဘၣ်, မၤဝဲဒၣ်အီၤ လၢတၢ်ဖီခိၣ်ကၢတလၢနကွၢ်ဖျါဆံးကိာ်ဘိလီၤ, နခးဒီးကျိဒီးနခးတဘၣ်တဝါက့ၤဘၣ်, အဃိသတးဒီးတၢ်မ့ၢ်တဲလိာ်အတၢ်စံးန့ၣ် အတၢ်ယံၤယဲၢ် နအိၣ်ဖးယံၤနတလ့လီၤဒ်ယဆိကမိၣ်သးဒုး အကနီၣ်ခၢၣ်ဒၢၣ်ဒုးတၢ် အကလဲၤသးစှၤလီၤ. အဃိန့ၣ် တၢ်သုးကလၢၤတၢ်တမ့ၢ်လၢအအီၣ်ဝဲဒၣ်အ့ခၢး 50 60 တမ့ၢ်က့ၤ တၢ်တပျ့ၤဖိက့ၤလဲၣ်. အဃိသတးဒီးန့ၣ်ဒီး တၢ်လွံၢ်ဘိၣ်န့ၣ် ပငွ့လီၤဝဲဒၣ်လၢတၢ်ချၢသၢဘိၣ်ဒီးတဲဝဲ တၢ်ဆိၣ်ဂ့ၤလီၤဒီးကဒါက့ၤလၢအသုဝဲသ့ၣ်တဖၣ်အကျါထဲတဘိၣ်လီၤ. ဒီးတၢ်ကစီၣ်ပာ်ဖျါကဒီးဝဲဒၣ်ကကါအံၤ တၢ်ဘိၣ်ထဲတဘိၣ် လၢပယီၤသုးကဒဲကဒဲတၢၤလီၤန့ၢ်အလီၤသးန့ၣ် ပှၤဘၣ်မူဘၣ်ဒါပာ်ဖျါဝဲဒၣ်န့ၣ် မ့ၢ်အတဲလိာ်ကွဲတၢ် မ့ၢ်အတဲနီၢ်ကီၢ်တၢ်လဲၣ်ဒ်ယတဲတဘၣ်ဘၣ်. အတဲဝဲတၢ်ဘိၣ်လၢအလဲၤလီၤတဲာ်ဝဲဒၣ်လၢပယီၤသုးကလၢၤပူၤတဘိၣ်န့ၣ် မ့ၢ်ဒၣ်မဲာ်တဲတၢ်လီၤ တဲဝဲဒၣ် မဲာ်တဲ ယိၤကိးလၢ กระสอบทราย သုကနၣ်တကမၣ်ဘၣ်နီၤ မဲာ်တဲတၢ်လီၤ တမ့ၢ်ဟုသးတဲဘၣ် တၢ်တခါအံၤ မ့ၢ်ယကနၣ်အခိၣ်မဲာ်တသ့ဘၣ် ဒီးတၢ်ဘၣ်အကြၢးလိာ်သးကကါန့ၣ်လီၤ. အကြၢးအတၢ်ဘၣ်ဒီးမဲာ်တဲလီၤ အနီၢ်ကီၢ်န့ၣ် တဲဝဲဒၣ်ကကါန့ၣ် ဝံၤဘျီန့ၣ်ဒီး တဲဝဲဒၣ်လၢတၢ်ဘိၣ်လၢ အလီၤတဲာ်လၢတၢ်ချၢသၢဘိၣ်န့ၣ် ပှၤဘၣ်မူဘၣ်ဒါတဲဝဲဒၣ်လၢ ပှၤလဲၤဃုထံၣ်ဝဲဒၣ်ထဲတဘိၣ်လီၤ. သၢဘိၣ်လၢလီၤတဲာ်တၢ်ချၢန့ၣ် ပှၤထံၣ်ဝဲတဘိၣ်လီၤ. အခီပညီန့ၣ် အဝဲခံဘိၣ်န့ၣ် ပှၤဃုတထံၣ်ဒံးဘၣ်. ပှၤဃုတထံၣ်ဘၣ်န့ၣ်မ့ၢ် တဲတဘၣ်က့ဘၣ်နီၤ မ့ၢ် ပှၤထံၣ်ဝဲမ့ၢ်ပှၤက့ၤကၠီၤပှၤဃဲၣ်လီၤဝဲဒၣ်ဃီ မ့တမ့ၢ်ပှၤဃီမ့ၢ်လီၤလီၤတဲာ် အတၢ်န့ၣ် ဖဲလဲၣ်တီၤလဲၣ်ဒုးပတယာ်တဘၣ်ဘၣ်. ပှၤထံၣ်န့ၢ်ဝဲဒၣ်တဘိၣ်န့ၣ် လၢအကိာ်ပူၤန့ၣ် အိၣ်ဝဲဒၣ်ဒီးကျိချံအဖျၢၣ် 10, ကျိချံအဖျၢၣ် 10 န့ၣ်ဒုးတမ့ၢ်လၢ M16 M16 AK အချံတမ့ၢ်ဘၣ် အကဲဝဲဒၣ် ကျိဖးဒိၣ်ဖိ 60 မမ အချံ အဖျၢၣ် 10 လၢအအိၣ်ဝဲဒၣ်လၢတၢ်ဘိၣ်တဘိၣ်လၢဘၣ်တၢ်ထံၣ်န့ၢ်ဝဲဒၣ်အပူၤန့ၣ်လီၤ. ဒီးတၢ်ဘျုးလီၤ. တဲဒ်အဂၤတဲ တဲတဘၣ်လၢၤမး ဘၣ်တဲညီလၢတၢ် ဝဲဒီးတၢ်ကူးတခါဒီး မ့ၢ်ယဘၣ်ကူးလီၤလၢတၢ်ကစီၣ်ပူၤခွါ စးထီၣ်ဒိလီၤတၢ်ကစီၣ်န့ၣ် ကူးမးကူး ကူးမးကူး ကူးမးကူးတုၤလၢ အကတၢၢ်တတုၤန့ၣ် မ့ၢ်ဘၣ်မၤယန့ၣ်ကွၢ် သးပှံၢ်ထီၣ်တၢ်ဒိၣ်မး လၢယတဲတၢ်ခါလဲၤတုၤဖဲလီၤမုၢ်ကီး ဒီး စံးဘျုးစံးဖှိၣ်က့ၤ အဝဲဒၣ် ပယီၤသုး လၢအဟဲတၢၤလီၤန့ၢ်ပှၤ 60 မမ ခီလီၤလီၤ အဖျၢၣ် 10 လၢတၢ်တဘျီညါအံၤဒိၣ်မးန့ၣ်လီၤ. လၢခံန့ၣ်ဟဲတၢၤလီၤကိးမုၢ်နံၤကါခီ လၢနပှၤသ့ၣ်တဖၣ်အကျါန့ၣ်ဒီး တၢၤလီၤန့ၢ်မဲာ်တဲမ့ၢ်ဆူၣ်ခီ ဟဲတၢၤလီၤန့ၢ်တနံၤတတဲတနံၤခံတဲန့ၣ် ဘၣ်မနုၤအဃိသတးလဲၣ် တၢ်ဘၣ်တဘၣ်ကဘၣ်သူဝဲဒၣ်လၢတၢ်ဒီသဒၢလီၤနီၢ်ကစၢ်သးမး လဲၤတၢၤလီၤန့ၢ်တုၤလၢအကစၢ် တ့ထီၣ်အဖိ ကဲထီၣ်အဖိဖးဒိၣ်တဖျၢၣ်န့ၣ် အပိာ်ဘၣ်တၢ်ခီဝဲန့ၣ် ယဆိကမိၣ်သးမ့ၢ်အပတီၢ်တုၤလၢန့ၣ်ဘျီဒုး ပကန့ၢ်တၢ်ဖိတၢ်လံၤဖးအါက့လီၤ. လၢအအိၣ်တ့ၢ်က့ၤခံဘိၣ်န့ၣ်ဒုး တယာ်တဘၣ်ဘၣ်နၤ မ့ၢ်ပှၤကထံၣ်န့ၢ်က့ၤဝဲဒၣ်ဆံးအံၤလဲၣ်ဒုး တဲတဘၣ်ဘၣ် ဘၣ်သးသ့ၣ်ညါက့ၤလၢအကိာ်ပူၤန့ၣ် ကအိၣ်မတၤဒ်လဲၣ် တဲတဘၣ်ဘၣ်. မ့မ့ၢ်လၢအပူၤကွံာ်န့ၣ်ဒုး ဒ်သိးပမ့ၢ်ဘၣ်ကွၢ်ကဒါက့ၤလၢပူလူတူၢ်န့ၣ် အတၢ်ပာ်ကိးမံၤလီၤနၤ ပာ်ဒီးမ့ၣ်အူစဲးပာ်က့ၤ အဃိသတးဒီးန့ၣ်ဒီး မ့ၢ်ကပာ်ဒီးတၢ်အီၣ်တၢ်အီ ဒီးကျိချံမျိာ်သၣ်လၢအဂုၤအဂၤတနီၤယဲအတဲတဘၣ်ဘၣ်. တမံၤဂ့ၤတလၢ်ဂ့ၤဒီးအဝဲန့ၣ် ပှၤလၢအပာ်ဖျါဒုးသ့ၣ်ညါပဝဲဒၣ်သ့ၣ်တဖၣ်န့ၣ်ဒီး အတဲဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီး ဒ်သိးဒီးအတဲဝဲဒၣ်တုၤဖဲန့ၣ်အသိးန့ၣ်ဒီး ပဟဲဒုးသ့ၣ်ညါလီၤပသး လၢသုးကလၢၤ လၢထံကပျၢၤန့ၣ် ပယီၤလဲၤတၢၤလီၤတၢ်ဘိ တၢ်တခါန့ၣ်ဒုး ပှၤ ယဆိကမိၣ်သးပယီၤသုးအဖိအလံၤမ့ၢ်သ့ၣ်ညါက့ၤဝဲလီၤဟီၣ်ကၢဒိၣ်မး ပှၤတဂၤ ပှၤလဲၤတၢၤလီၤန့ၣ် အမဲာ်တဲထဲတဘိအိၣ်လီၤ တဲဝဲဒၣ်. အဃိသတးဒီးန့ၣ် တၢ်တခါန့ၣ် လီၤဟီၣ်ကၢလီၤဟီၣ်ဒဲးဒိၣ်မး ကဲထီၣ်က့ၤဝဲဒၣ်တၢ်ဆိၣ်ဂ့ၤဆိၣ်ဝါလၢပဝဲဒၣ်သ့ၣ်တဖၣ်အဂီၢ် ပန့ၢ်ဘၣ်ဒံးကျိချံအဖျၢၣ် 10, 60 မမ အဖျၢၣ် 10 ဒံး တၢ်တခါန့ၣ်ကဲဝဲ ကျိဖးဒိၣ်ဖိ ပထံၣ်ဘၣ်လၢတၢ်ဂီၤပူၤန့ၣ် အမၤသးကကန့ၣ် တဲပၠးဂုာ်တမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.